မၤမတၤလဲၣ်ဟဲ, စီၤဖးကီၢ်, စီၤဖးကီၢ် အိၣ်ဒီးဒံးဧါ, အိၣ်ဒီးဒံး, မၤကိၢ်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 ဝဲလဲၣ်, ပုၢ်ဒီဝဲၢ်သ့ၣ်ဧၢ, လၢတၢ်ဒိးတၢ်လၣ်လဲၣ်လဲၣ်, ဖီဖိသ့ၣ်တဖၣ်ဃံဝဲလၤဝဲဂ့ၤမး လၢဟံၣ်လီၢ်ခံ တၢ်ဒိးတၢ်လၣ်လဲၣ်လဲၣ်လီၤဝဲဒၣ်, ယဖီဃဲခိၣ်န့ၣ် အိၣ်တၢ်တခိၣ်လီၤမးနဖံဖီဃဲ, တၢ်ခိၣ်က့ၤန့ၣ်အချံအသၢနီၤ, ဂ့ၤမးဂ့ၤမး, လၢ မုၢ်ဂၤမဲရကၤဖီ မုၢ်ဂၤမဲရကၤဖီ သးလၢမုၢ်ဂီၤန့ၣ် အိၣ်လၢတၢ်, တၢ်ဒိးတၢ်လၣ်ဖဲန့ၣ် ပစိၤဝဲတၢ်ချၢဒုးပစိၤဝဲဖးန့ၣ်နီၤ, အမဲရကၤပစိၤအါမးဒီပုၢ်ဝဲၢ်သ့ၣ် ဆိကမိၣ်ဆံးတဂ့ၤ, နလဲၤလၢပှၢ်ကျါန့ၣ်ကီယူၤအလီၢ်ဧၢ, ဟဲလီၤတထံၣ်န့ၣ် ဃၢနၤတဘၣ်ဝဲဒီး, တၢ်တမံၤန့ၣ်, လၢ ပဲတောက် ပဲတောက်, ပဲတောက်, ပယီၤဖိကိးလၢပဲတောက်, ပယီၤဖိကိးလၢ စပလ့ နီၢ်ဂၤတပိၢ် ငရုတ်သီး ငရုတ်သီး သံထီၣ်မဲာ်ဒံးဘၣ်, ဟီဒံးဘၣ် တခွါသံ တခွါသံ, တခွါသံဒီးရမယ်, ကြက်ဟင်းခါးသီးဒီးရမယ် ဒံးဘၣ်နီၤ, မရမရ, လၢ လၢတၢ်ဒိး, မုၢ်ဂၤမဲရကၤဖီလဲၤဒ့အီၤ ပထီၣ်သးန့ၣ် ယ့ ပစိၤအ့ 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 ယံ ပစိၤအ့ဖးန့ၣ်, မုၢ်ဂၤမဲရကၤဖီဒီး သူၣ်ဝဲဒၣ်မုာ်မးနီၤ, ဘဲဆံဒီး, ဘဲဒံသးနီၤ, ဝဲန့ၣ်ဖီဃုာ်နီၤ ဝံၣ်သံလီၤဝဲ, ဖီကထံဝံၣ်တံၢ်, ဝံၣ်တပှၢ် ဝံၣ်တပှၢ် ဝံၣ်တပှၢ်လီၤဝဲ, ဝံၣ်တပှၢ်လီၤ ဝံၣ်တပှၢ်လီၤ, ကဲ လၢန့ၣ်တၢ်ဖျဲးဘီလံ ဒ်တၢ်ဖျဲး, လၢန့ၣ်ဘီလံဘီလံ, တခွါသံ ဆင်ဘီ, ကမၤန့ၢ်အမျိုးမး, အချံပကမၤန့ၢ်အချံနီၤ, ဆင်ဘီ န့ၣ်မး ဆင်ဘီ ဆင်ဘီ, ဘဲဆံဒီး ကျ့ဘုၣ်တခိၣ်သၣ်လံနီၤ ကျ့ဘုၣ်, ကျ့ဘုၣ်သၣ်လံ ကျ့ဘုၣ်သၣ်လံ ပထီၣ်လဲၤလဲၤ ဘျိဘျ့လဲၤလဲၤ, တဲသၣ် ဒ်သၣ် တခွါသံ တခွါသံ, ဖီထူ ဖီထူ ဖီထူ, အါ နုာ်ဝဲသ့ၣ်မ့ၢ်အီၣ်ပဲတြီနုာ်လီၤဘၣ်န့ၣ်, လၢပှၤအံၤ, ဒီးဒုး ဒၣ်တလိၤဒံးမး ဒၣ်တလိၤ, ဒၣ်တလိၤ လၢဝဲ ရှောက်ရွက်, အဝဲန့ၣ် ပြဒီး ကယွဲၢ်ဘၣ် ဟဲဂ့ၤထီၣ်ဟီ, အဂ့ၤထီၣ်လံနဝံၤ, လၢဆူ ဆူတံၢ် ဆူတံၢ်, ယဆူတခိၣ်အံၤ ဘၣ်ဘျုးဘၣ်ဖှိၣ်လီၤ ပှၤန့ၢ်တဘျုးဂၤလံ ယဟ့ၣ်လီၤအမျိုး, တကွံ, ဒီးလၢတကွံနီၤ, နဘၣ်ပ့ၤလၢမၤပ့ၤဝဲ ใบกะเพรา ဝဲ ผัดกะเพรา ใบกะเพรา ใบกะเพรา လၢန့ၣ်, တနံၤညါဘၣ်သူၣ်န့ၣ်အချံမး, အဝဲ မုၢ်ဂၤနဲၣ်အူအမိၢ်မး, ဟ့ၣ်လီၤယၤ, အဝဲ ဖီဝဲဘျီ ဟဲဟ့ၣ်လီၤယၤ ခံကဘိၣ်ယသူၣ်ဝဲ, ဖးန့ၣ်လီၤ, သူၣ်လၢဟီၣ်ခိၣ်လိၤတဘိၣ်ဒီး မ့ၢ်သူၣ်လၢဟီၣ်ခိၣ်လိၤတီဘၣ်က့ၤလီၤ, အဃိန့ၣ်သူၣ်လၢတၢ်ဒဲးပူၤနီၤ, တၢ်တလိၤခိၣ်န့ၣ် ကၠီကဒီၣ်လီၤ ဆိကမိၣ်သးကသံဒီး ကသံဘၣ်နၤဧၢ, အိၣ်တ့ၢ်အခိၣ်လၢာ်ဒီး တလိၤလီၤ, အိၣ်တ့ၢ်အခိၣ်လၢာ်လိၣ်န့ၣ် ပာ်ဃဲၤဘျီဝဲ, လူဒီးထံယံာ်ဝဲဟဲက့ၤ ဆဲးဖးထီၣ်ဒၢဒီး, တၢ်တခိၣ်န့ၣ် ပြၢခိၣ်န့ၣ် ဘိးကက့ၤလၢပာ်တၢ်ဒ်စူၤကီးနီၤ, နတကွီၤညါလၢဟဲထီၣ်ဂ့ၤထီၣ်လံ မီၤကျီၢ်တခိၣ် ဟဲထီၣ်လံမီၤကျီၢ်မီၤကျီၢ်, ဟံၣ်လီၢ်ခံဒုးတဘၢအံၤ, ဟံၣ်လီၢ်ခံဒုးကွၢ်သုဟံၣ်လီၢ်ခံမး ဒီပုၢ်ဒီဝဲၢ်တၢ်ဒိးတၢ်လၣ်, အိမ်ထောင်ဖေး ခြံလေး မီးဖိုချောင်အတွက် အဝဲပယီၤဖိတဲဒၣ် မီးဖိုချောင်အတွက် เศรษฐกิจเพียงพอนะครับ หลังบ้าน ก็จะประมาณนี้นะครับ นี่ก็จะเป็นต้นองุ่น စပံး စပံး စပံးသံအပင်ပေါ့နော် ဒီမှာ ယ peach တခိၣ်တကျိးလီၤ ဘၣ်ကိၢ်လီၤ တဂ့ၤလီၤ တနံၣ်ညါတသၣ်ဒီး, ခုၣ် မၤအီၣ်ခုၣ်ထံဝ့ၤလီၤ, ခုၣ်ထံဝ့ၤ, ခုၣ်ထံဝ့ၤ ခုၣ်ထံဝ့ၤ, ပထီၣ်လဲၤလဲၤ ဒီပုၢ်ဒီဝဲၢ်သ့ၣ် ဟံၣ်လီၢ်ခံ, နသူၣ်န့ၣ်တဘၣ်ကျီနီၣ်အီၤမး မ့ၢ်ကျီနီၣ်န့ၣ် အဝဲဒၣ် ဟီၣ်ခိၣ်ဃ့ထီမး, ဟီၣ်ခိၣ်ဃ့ထီန့ၣ် သုမၤတပ့ၢ်ဘၣ်, ဝံၤလီၢ်ခံ သူၣ်ဝဲဒၣ် ပထီၣ်လဲလဲ ဟ့ၣ်ဒုးကွၢ်ကီသုမး ဒီပုၢ်ဝဲၢ်သ့ၣ်နီၤ ပအိၣ်လၢကီၢ်အမဲရကၤအံၤဒီး ဖဲတၢ်ယီၤဟီတ့ဆၢကတီၢ်ဒီး ပသူၣ်ဝဲဒၣ်ပအီၣ်ဘၣ်တစိၢ်ဖိတလီၢ်ဖိက့ၤ ပဲတြီဒီးယါမဲာ်နီၤ ပထီၣ်သး ပထီၣ်သး ခုၣ်ဖိမတၤဖိ လီၤဃံၤတကိးဘၣ်န့ၣ် ဒ်တၢ်ဖီထီၣ်ကယၤလီၤနီၤ, ဒ်ဖိမတၤဖိဖီထီၣ်ကယၤ, ဝဲပထီၣ်ဒီးဖးန့ၣ်ဒီး ပဲတြီသဲးသဲး ပဲတြီသဲးသဲးအဝဲန့ၣ်, အဝဲ နီၣ်တၢၢ်ထံ ဒီးပကိးထံတဘှဲဒိး ထံတလူဒိးန့ၣ်, ပစိၤကအုထီၣ်နၤ, စိၤဟဲကအုထီၣ်လံ, လိၣ်ဘျ့အီၤအိၣ် နီၢ်ကီၢ်သ့အီၤအိၣ်လၢၤဝဲ, လၢဒ်တၢ်အိၣ်တဖျၢၣ်ဒံး ဒ်တၢ်ဒ်တၢ်, တခွါသံတခွါသံယါဝဲန့ၣ်, ဒ်တၢ်အိၣ်လီၤနီၤ. ပထီၣ်လၢတနံၣ်ပထီၣ်တခါအံၤ အိၣ်ထဲအလၣ်နီၤ တကၢ်မဟိနံၣ်ဒီး, မဟိနံၣ်န့ၣ် သၣ်တထံၣ်န့ၣ်ဒီး အလၣ်မးဒိၣ် တနံၣ် လၣ်တထံၣ်န့ၣ်ဒီး အသၣ်တအိၣ်လၢၤဘၣ်, နအီၣ်ဘၣ်တဘျီပကၢ်လံကဲ အီၣ်မးအီၣ်ယလီၤနီၤ, တ့ၢ်ဒီးမုၢ်ဂၤတဂၤဒီး ယီၢ်ဒံးသၣ်ကျိးလဲၣ်, မ့ၢ်ဒ်လဲၣ်ပာ်ဝဲဒၣ်, ယီၢ်ဝဲ ဒ်သၣ်ဟးဂီၤလၢဒံးဖျိ, ဝဲပထီၣ်ဒီး ပထီၣ်သၣ်လံ, ပထီၣ်သၣ်ဒီးအီၣ်စးထီၣ်အီၣ်လံ, စးထီၣ်အီၣ်လံ ပထီၣ်သၣ်, တခါဒီးစံယၤ စံယၤဒီး အီၣ်ဒီးခီနီၤ တၢ်ဃံတၢ်လၤဟံၣ်လီၢ်ခံ တၢ်ဃံတၢ်လၤဖီဖိသ့ၣ်တဖၣ် သ့ၣ်တခါအံၤအဒိးနီၤဝံၤဘၣ်, အနၢလၢတခီဒိး အနၢလၢသီပံၣ်ဒိးမး, တခါအဝံၤလီၤအဒိး, ပှၤဘၣ်တနၤလၢ ဆိကမိၣ်လၢပှၤတသ့ၣ်ညါအီၣ်ဘၣ်န့ၣ် ကၠီၣ်ညၣ်အိၣ်တနၤလီၤ, ဒီးမဟါတနံၤ ဖိဒိၣ်သရၣ်လၢအိၣ်မဟါတဂၤ ဟဲဟး လဲၤလၢပှၤဟံၣ်ပလဲၤဘါယွၤ ပှၤဟံၣ်မဲာ်ညါအိၣ်တခိၣ် တဲပျးအီၤ တဲဝဲသးတအီၣ်နီတဘျီ, ဒီးနၢထီၣ်က့ၤဒီးအမါ, မ့ၢ်တဂၤနမုၢ်မုၢ်မးဒီး သးပက့ၤတုၤသးကအီၣ်ကွၢ်ထံတဝဲ, ဒီးယလီၤ, ဘၣ်ဘျီ လၢအံၤဒီး မူၤသၣ်သၣ်ထီၣ်လံနီၤ ငရုတ်သီး, န့ၣ်နခါ ต้นพริก ဟဲက့ၤသူၣ်အီၤမူၤသၣ်, နီၣ်တၢၢ် နီၣ်တၢၢ်ဒၣ်ခါအံၤ လၢပအိၣ်လၢထံလီၢ်ကီၢ်ပူၤ ပသူၣ်လၢဃုာ်မး နီၣ်တၢၢ်ဃုာ်ခါန့ၣ်, ဒီးဖီဃဲသ့ၣ်တဖၣ်နီၤ, ဖီဃဲ ဖီဃဲ အီၣ်အီဘၣ်လီၤ, အီၣ်အီဘၣ်ဘၣ် အီၣ်နီၢ်ခဲလၢာ်, လၢဃီဒီးတၢ်နၢဆှံဒီး တၢ်နၢဆှံယပာ်လီၤဘျီဘျီလံနီၤ, တၢ်နၢဆှံဒီးနီၤ, ဒီဒူၣ်ဒီပုၢ်ဝဲၢ်လၢလီၤအီၣ်ကဲ ဒၤဒံဒါဒံဒါ ဒံဒါဒံဒါဒံဒါ, မုၢ်ဂၤယသူၣ်ဖးတၢ်ဒီးလံ, ယကွၢ်ဟူးဝဲဂဲၤဝဲကဲ, အသးပှၢ်နာ်က့, သူၣ်တၢ်တစဲးတစဲးတစဲး အီၣ်ဘၣ်က့, ကစၢ်သးပှၢ်န့ၣ်မၤဝဲ, ကၠီဃဲးကၠီဃဲး, အိၣ်တၢ်ချၢဒီနံၤလီၤပှၤန့ၣ် ယဲ, ဒီပုၢ်ဒီဝဲၢ်သ့ၣ်ဧၢ, ပှဲၤလီၤနီၤ, တၢ်ဘျုးတၢ်ဖှိၣ်လီၤ ပျးသုလၢပဟံၣ်လီၢ်ခံ လၢပအိၣ်လၢအမဲရကၤပူၤ, လၢ Missouri Columbia, အဝဲအံၤ ပသူၣ်ဝဲဒၣ်လၢတၢ်ယီၤခါတစဲးတမှဲၤမးနီၤ, မ့မ့ၢ်လၢ တၢ်ဂိၢ်ခါဒီးဘၣ်ပှ့ၤအီၤလဲၤလဲၤလီၤ, လၢပအိၣ်အံၤဒီး, တၢ်ဘျုး ယွၤဆိၣ်ဂ့ၤကိးဂၤဒဲး ပထံၣ်သးတၢ်မုၢ်လၢခံဘ့ၣ်ဒီး.